ဟါလၢအဂ့ၤ ဟါလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်မိၢ်ပၢ်ကညီဖိကိးဒံးဒီး အိၣ်ဝဲဒၣ်မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ ခီန့ၣ်စၢၤမ့ၢ်အိၣ်ဒီး ယကျဲးစၢးပာ်လီၤတၢ်ကစီၣ်ယလီၤပာ် မ့ၢ်တအိၣ်ဘၣ်ယမၤတဘၣ်ယဘၣ် ဒီပုၢ်ဝဲၢ်နီၤ. အဝဲဒၣ်တၢ်ကစီၣ်တခါအံၤ ပာ်လီၤဝဲဒၣ်ဖဲတနံၤညါအံၤလီၤ 19 သီအံၤနီၤ, အဝဲလၢ Thairath Online တၢ်ကစီၣ် မဟါတနံၤ ယတဲလီၤ ဘၣ်ဃးလၢ ယိၤတၢ်ကစီၣ်တဲဝဲဒၣ် တၢ်ပံးဝဲဒၣ် မၠၣ်ဝတံၤအတိၤခံဘိတဘိတဘၣ်ထံးဝဲဒၣ်ဒီး တၢ်ဆါတၢ်ပှ့ၤမုၢ်ကျိၤဝဲၤကွာ်လၢယိၤကီၢ်ဘၣ် တထံၣ်ညါမၤသးလီၤ. ကညီသးပူၤကဲထီၣ်ကညီသးချၢ တၢ်ကစီၣ်စံးဝဲဒၣ် ถกด่วนปิดสะพานไทย สะพานไทยเมียนมาแห่งที่สองกระทบการค้า ဆူမဲာ်ညါန့ၣ် ကွဲးဝဲ หอการค้าจังหวัดตาก พร้อมหน่วยงานที่เกี่ยวข้อง ถกกรณีปิดสะพานไทยเมียนมาแห่งที่สอง กระทบการค้าภายใน 3 เดือนหากไม่คลี่คลาย ไฟแนนซ์เตรียมมายึดรถบรรทุกได้เลย ခီၣ်ထံးဝဲဒုးတဲတဘၣ်ဃးဘၣ်, ကဘၣ်ဘၣ်ဃးဝဲဒီး တဘၣ်ဃးဘၣ်သ့ဝဲလဲၣ် ဒီပုၢ်ဝဲၢ်သ့ၣ်နီၤ. ယကပဲာ်ထံနီၤဖးခဲကီၢ်တက့ၢ်. ယဆိကမိၣ်သးလၢကမ့ၢ်ပယီၤအ game တခါ ဒီးခံမံၤတမံၤန့ၣ် ပယီၤပဒိၣ်ဒီးကီၢ်ကၠီၣ်တဲၣ်ပဒိၣ်န့ၣ် ကနၢ်ပၢၢ်လိာ်သး ဘၣ်ဆၣ်သနာ်က့ မုၢ်ကျိၤဝဲၤကွာ်လၢ ပှၤမၤ ပှၤဆါတၢ်ပှ့ၤတၢ်တထ့ဖးဒိၣ်သ့ၣ်တဖၣ်န့ၣ် တူၢ်ဝဲဒၣ်တန့ၢ်ဘၣ်နီၤ. အခိၣ်တီန့ၣ် ယကတဲမးဒ်အံၤ, တၢ်ပံး ရၤမတံအတိၤ အကျဲခံဘိတဘိဘၣ်ထံးကီၢ်ကၠီၣ်တဲၣ်ဖးဒိၣ်ညါန့ၣ်လီၤ. တမ့ၢ်ဘၣ်ထံးဆံးဘၣ်. တထ့သ့ၣ်တဖၣ်တဲဝဲဒၣ် 3 လါတီၢ်ပူၤတၢ်ဂ့ၢ်ခါအံၤ မ့ၢ်တစ့ဘၣ် ပမ့ၢ်တဆှၢဘၣ်တၢ်ဖိတၢ်လံၤဘၣ်န့ၣ် ပကါ အခီၣ်ပ့ဃုပ့ အပ့ 10 အ 12 ပ့ အကါဖးဒိၣ်လၢအတီတၢ်န့ၣ် company finance ဟဲဟံးက့ၤခီလီလီၤ. ဘၣ်မတၤဒ်လဲၣ် အဝဲသ့ၣ်ပှ့ၤကါထုးထီၣ်ကါန့ၣ် တမ့ၢ်လၢလီၤတူာ်က့ဘၣ်. ကါတခိၣ်တခိၣ်အကကွဲၢ် 10 20, အကကွဲၢ်လွံၢ်ကကွဲၢ်ယဲၢ်ကကွဲၢ်ဆူအဖီခိၣ် ကါဖးဒိၣ်တီတၢ်န့ၣ် အဝဲသ့ၣ်လဲၤပာ်လီၤဝဲစ့ တစဲးတမှဲးဒီး ဆှၢဝဲဒၣ်လၢတလါဂီၢ်တလါဂီၢ် မ့တမ့ၢ်တနံၣ်ဂီၢ်တနံၣ်ဂီၢ်, တၢ်မ့ၢ်မၤသးဒ်အံၤနီၤ ဝံသးစူၤ တၢ်မ့ၢ်မၤသးဒ်အံၤန့ၣ် သ့ၣ်ခိၣ်တထ့သ့ၣ်တဖၣ်န့ၣ် ကဆှၢက့ၤအကါလဲ အမိၢ်ထိလၢကသၢတၢ် အလဲၤထုးထီၣ်ဝဲဒၣ်လၢ company finance တဒူၣ်န့ၣ် ဆှၢဝဲတန့ၢ်ဘၣ်. တဲဝဲဒၣ်တပူၤဒီး finance ဟဲသ့က့ၤပကါဘၣ်နီၤ. ဘၣ်ထံးဝဲသ့နီၤ တၢ်ယပဲာ်ထံနီၤဖးလၢတိာ်ခိၣ်နံၤလံ အခီၣ်ထံးတဲဝဲတပဲာ်ဝဲဒၣ် တဘၣ်ထံးဘၣ်, ကဘၣ်ဘၣ်ထံးဝဲ. တၢ်ကစီၣ်န့ၣ် ပကလဲၤကွၢ်နီၤ, တဲဝဲဒၣ် တၢ်ဂ့ၢ်တၢ်ကျိၤဘၣ်ဃးလၢ မံၤဝဒံ ကညီကီၢ်စဲၣ်နီၤ တၢ်ပံးအကျဲ တၢ်ပံးဝဲတိၤခံဘိတဘိဖဲ သဝီနီၣ်ဂံၢ် 7 ထၣ်စဲးလူၢ် မဲၢ်စီး จังหวัดตาก နီၤ အဃိသတးန့ၣ် မ့ၢ်ဝဲဒၣ် တိၤတၢ်ရ့လိာ်မုာ်လိာ်အတိၤ ဒီးတၢ်မၤတၢ်ဆါတၢ်ပှ့ၤအတိၤ, ဒီးတၢ်မၤဒ်အံၤန့ၣ် ကဲထီၣ်ဝဲတၢ်ကီတၢ်ခဲ ဒီးတၢ်ဖိတၢ်လံၤလၢ ကဘၣ်ဆှၢဝဲဒၣ်ချ့ချ့ဒီး ပကဘၣ်သူဝဲချ့ချ့တဒူၣ်န့ၣ် ကဘၣ်အိၣ်စတီးပာ်စၢၤအသးဖဲကါဖးဒိၣ်ပူၤန့ၣ် ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤန့ၣ်လီၤ. အခီပညီတၢ်အီၣ် ပကတဲမးတၢ်အီၣ် လၢကီၢ်ပယီၤပူၤနာ်က့ ရှဲဖးဒိၣ်သ့ၣ်တဖၣ်မၢလီၤတၢ်အီၣ်လၢ ခံနံၤသၢနံၤလၢ ကဘၣ်သူအဂီၢ်, ဘၣ်ဆၣ်ဒုးတၢ်ပံးကျဲယါန့ၣ် မ့ၢ်န့ၢ်လၢအသီ 10 န့ၣ် နတၢ်အီၣ်သ့ၣ်တဖၣ်န့ၣ် အဒဲးအီၤဒ်ဧါနီၤ, မ့မ့ၢ်လၢညၣ်ဒၢမါမၢ်သိဖိကျါဖိန့ၣ် ကကိညၣ်ဒံး တၢ်အီၣ်လၢကါဃၢၤဒီးတၢ်ဖိတၢ်လံၤလၢပှၤကဆါကပှ့ၤဝဲလၢ အကမ့ၢ်တၢ်သူၣ်ထီၣ်အပီးအလီန့ၣ် ကကိညၣ်ဒံး, မ့မ့ၢ်လၢတၢ်အီၣ်လၢပီၣ်လဲၣ်မ့ၢ်ဂ့ၤ ညၣ်ဖိမ့ၢ်ဂ့ၤ ထိးညၣ်မ့ၢ်ဂ့ၤ ထိး ပကတဲမး ထိးခိၣ်ထိးခီၣ်သ့ၣ်တဖၣ် ကျီညၣ် လၢပှၤ order ဝဲ ဒီး အကလုာ်ကလုာ်လၢအအိၣ်ဝဲဒၣ်လၢယံာ်ကဲဒၢပူၤလၢပှၤကဘၣ်ဆှၢဃီၤသ့ၣ်တဖၣ်န့ၣ် နအိၣ်ခိးအါသီဘျီဒီး သ့ၣ်ခိၣ်စိဝဲန့ၣ် ဆူမးတကးဘၣ်, ပှၤပှ့ၤတၢ်တဒူၣ်န့ၣ် လၢကီၢ်ပယီၤတဒူၣ်န့ၣ် လၢရၤမတံအတၢ်ပၢတဒူၣ်နီၤ, အဃ့ကဝီၤန့ၣ် အဝဲမၢလီၤတၢ်န့ၣ်တချုး လၢ ပှၤဟဲဆှၢဒံးဘၣ်န့ၣ် တနီၤနီၤန့ၣ် ပၢ်ဆှၢဆိပာ်စၢၤစ့တဝၢ်ဒံး, ဘၣ်အိၣ်န့ၢ်ပာ်စၢၤပှၤစ့တဝၢ်မး သ့ၣ်ခိၣ် ကမၢအပျဲၢ်လဲၤဆှၢ ကးဖးဒိၣ်လဲၤဆှၢ, တၢ်အဝဲန့ၣ် ဘၣ်ဒိဝဲဒၣ်ခံကပၤလၢာ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်နီၤ လၢတၢ်န့ၣ်အဃိန့ၣ် 19 သီတနံၤညါအံၤ လၢတၢ်အိၣ်ဖှိၣ်ကိးဝဲဒၣ် ဟီၣ် ประชุม หอการค้า จังหวัดตาก အိၣ်ဝဲဖဲထါစဲးလူၢ်န့ၣ်, အဝဲန့ၣ် မုၢ်ကျိၤဝဲၤကွာ် အဝဲၤလီၢ်ခိၣ်သ့ၣ်အိၣ်ဖှိၣ်သကိးဝဲတထ့သ့ၣ်တဖၣ်ကိးဂၤဒဲးလၢ အမၤလဲၤမၤကၤတၢ် လဲၤပှ့ၤတၢ်လၢကီၢ် လဲၤဆှၢန့ၢ်ကီၢ်ပယီၤတၢ်ဒီး ဟဲက့ၤထီၣ်ကၠီတၢ်ဖိတၢ်လံၤ ဟဲက့ၤဆါကဒါဝဲလၢယိၤကီၢ်သ့ၣ်တဖၣ်န့ၣ် လဲၤအိၣ်ဖှိၣ်သကိးဝဲဒ်န့ၣ်ဒီးတဲဝဲဒၣ် မ့ၢ်တၢ်ကီတၢ်ခဲဖးဒိၣ်လၢပကီၢ်န့ၣ်လီၤ. ပကဟူလီၤ ပကစိကွံာ်ဝဲဒၣ် တၢ်မ့ၢ်မၤသးဒ်အံၤ တဲဝဲဒၣ် မၢဝဲဒၣ် ကီၢ်ကၠီၣ်တဲၣ်ပဒိၣ်န့ၣ် ကတိၤသကိးတၢ်ဒီးပယီၤပဒိၣ်မ့ၢ်ချ့ တၢ်ဂ့ၢ်တခါအံၤ ကဘၣ်စ့ကွံာ်ဝဲဒၣ်န့ၣ်လီၤ. လီၤဆီဒၣ်တၢ်ကီၢ်ရ့ၣ်ခိၣ်နီၤ ယတဖးမံၤလၢၤဘၣ်. ယဆိကမိၣ်တၢ်ဂ့ၢ်တၢ်ကျိၤဝဲန့ၣ် ကဟဲလီၤဝဲဒၣ်လၢပဒိၣ်ဖးဒိၣ်လၢတၢ်ဖီခိၣ်လီၤ. ဘၣ်မတၤလၢပံာ်ကျဲ အခီၣ်ထံးတၢ်ကစီၣ်တဲလၢ တဘၣ်ထံးဒီး ကီၢ်ကၠီၣ်တဲၣ်လဲၣ် တဘၣ်ထံးဘၣ်သ့ဝဲလဲၣ်နီၤ ပှၤဆါတၢ် တၢ်ဖိတၢ်လံၤဟဲလၢကီၢ်ကၠီၣ်တဲၣ်သြီလီၤလၢကီၢ်ပယီၤ လဲၤဟံးန့ၢ်ဝဲလၢန့ၣ်န့ၣ်လၢအစှၤလီၤ. နဆိကမိၣ်ပၠးကွၢ် အဃိသတးန့ၣ် အခိၣ်တီန့ၣ် လၢမဟါယတဲတၢ်ကစီၣ်န့ၣ် စံးဝဲဒၣ်လၢ မ့ၢ်တၢ်ဖၠးတဲကွံာ်ဝဲဒၣ်ကလုာ်ဒူၣ်သ့ၣ်တဖၣ် ပကတဲမး မ့ၢ်တၢ်ဖၠးတဲကွံာ် KNU အမုၢ်ကျိၤဝဲၤကွာ် အကျိၣ်စ့တၢ်ဟဲနုာ် ပယီၤပဒိၣ်တၢ်မၤ နမၤဒ်န့ၣ်ဒီးဘၣ်ထံး ကညီကီၢ်စှၤဒံး ဘၣ်ထံးလၢနတထ့ဒူၣ်န့ၣ် အါဒံး တၢ်ဂ့ၢ်တၢ်ကျိၤတခါအံၤန့ၣ် ပာ်ဖျါထီၣ်က့ၤဝဲလၢတနံၤညါဒီး အဝဲသ့ၣ်တူၢ်လိာ်ဝဲတသ့ဘၣ်. အဃိသတးန့ၣ် တၢ်အိၣ်ဖှိၣ်သကိးဝဲအံၤန့ၣ် အိၣ်ထဲပှၤတထ့ဖးဒိၣ်ခိၣ်ဒိၣ်နီၣ်ထီ ဒီးကီၢ်ရ့ၣ်ခိၣ် ကတိၤလီၤတၢ် ဒီးတဲဝဲဒၣ် ပကတဲယၤလဲၣ် တၢ်ဆှၢတၢ်ဖိတၢ်လံၤဒ်အံၤ မ့ၢ်တစ့အသးဘၣ်န့ၣ် ပအိၣ်မူတသ့လၢၤဘၣ်. ဒီးတကးဒံးဘၣ် တၢ်ခိတၢ်သွဲလၢကနုာ်ဝဲဒၣ်လၢဟီၣ်ကဝီၤတၢ်ပၢတၢ်ပြးလၢ ကီၢ်ကၠီၣ်တဲၣ်ပူၤလၢ မဲၢ်ဆီးအဝ့ၢ် ကဲထီၣ်သးတသ့စ့ၢ်ကီးဘၣ်. ဒီးတၢ်ဂ့ၢ်တခါအံၤန့ၣ် ပသ့ၣ်ညါအီၤတဘျီဃီလၢ ပယီၤအဲၣ်ဒိးဖီၣ်က့ၤဝဲတၢ်ဘျုးတၢ်ဖှိၣ် တမ့ၢ်ကနုာ်လီၤလၢ Karen State အပှၤဘၣ်မူဘၣ်ဒါ ပှၤမၤတၢ်ဖိလၢ KNU လၢၤဘၣ်. ကညီဖိသ့ၣ် ကညီခိၣ်နၢ်သ့ၣ် သုတူၢ်စူၢ်ကဲဧါ. ယနာ်သပှၢ်တၢၢ်လၢတကဲဘၣ်. တၢ်ဂ့ၢ်ဒ်န့ၣ် ပယီၤအဲၣ်ဒိးကၠီထီၣ်ဝဲဒၣ် ထံဆၢကီၢ်ဆၢကိးမံၤဒဲးန့ၣ် တၢ်ခိတၢ်သွဲတၢ်ဟဲနုာ် ကဘၣ်က့ၤဝဲဒၣ်လၢ နေပြည်တော် ခဲလၢာ်ခဲဆ့လီၤ. အဝဲဒၣ်အံၤမ့ၢ်တၢ်ပၢဆူၣ်ပၢစိးလၢအပာ်ဖျါထီၣ်ဝဲအသးလီၤတံၢ်လီၤဆဲးလၢ ပှၤအိၣ်နာ်က့လၢထံဆၢကီၢ်ဆၢ ပှၤဖီၣ်စုကဝဲၤခဲလၢာ်ခဲဆ့န့ၣ် တဘၣ်ဘၣ်ဘျုးဘၣ်ဖှိၣ်ဘၣ်, ကဘၣ်ဘၣ်ဘျုးဘၣ်ဖှိၣ်ဝဲထဲ မင်းအောင်လှိုင် ဒီးအပဒိၣ်တဖုလီၤ. ဘၣ်မနုၤလဲၣ် အဝဲက စးထီၣ်ဘၣ်သူအီၣ်စ့အါအါဂီၢ်ဂီၢ်လၢတၢ်ဃုထၢ ကဘၣ်ဘှဲၣ်ဝဲဒၣ်ပှၤကမျၢၢ်ဖိ, ဒ်သိးလၢက right န့ၢ်အီၤ, နထံၣ်ဧါန့ၣ် တမ့ၢ်တၢ်လိာ်ကွဲဘၣ်, ဒီးယတတဲလိာ်ကွဲက့ဘၣ်, ယတဲနီၢ်ကီၢ်ဒီပုၢ်ဝဲၢ်သ့ၣ်, ပှၤလၢအကနၣ်ထံဒီးထိၣ်ထံကၠီၤထံသ့န့ၣ် အသ့ၣ်ညါဝဲ ယတကးကီၢ်ဘၣ်, ကၠီဒံၣ်နိတကးကီၢ်ဘၣ်, ပဲာ်ထံနီၤဖးဘၣ်ဃးလၢ ထံရူၢ်ကီၢ်သဲး လၢပကဲခိၣ်ကဲနၢ်အခါဒီး ပတံထီၣ်တၢ်ဂ့ၢ်ဒီးပလဲၤ debate ဘၣ် အဘျီစ့ၢ်ကီး, ပဟဲက့ၤမၤတၢ်ကစီၣ်တၢ်ပဲာ်ထံနီၤဖးအံၤ, ပနၢ်ပၢၢ်တၢ်အိၣ်သးအဝဲန့ၣ် တနၢ်ပၢၢ်ခဲလၢာ်ဘၣ်ဒီး ပဃုသ့ၣ်ညါအါထီၣ်, မ့ၢ်တၢ်အနီၢ်ကီၢ်လီၤ. ကညီခိၣ်နၢ် ကၠီၣ်တဲၣ်ကိးဝဲ แผนสำรอง နအိၣ်ဒံးန plan ကါဃၢၤလၢနကဖီၣ်ဆၢပယီၤတခါအံၤ, တၢ်ဂ့ၢ်မတၤဒ်လဲၣ် နဘၣ်ထုးထီၣ်, နဘၣ်ထုးထီၣ်, ယဆိကမိၣ်သးတၢ်ဂ့ၢ်တခါအံၤ ကညီအခိၣ်နၢ်ထုးထီၣ်ဝဲအဃိသတးန့ၣ် ဘၣ်တၢ်ကိးအိၣ်ဖှိၣ်ဝဲ ပှၤမၤမုၢ်ကျိၤဝဲၤကွာ်တထ့ဖးဒိၣ်လၢဝ့ၢ်မဲၢ်ဆီးအပူၤ နထံၣ်ဧါ. နအိၣ်မ့ၢ်တသ့, နတဲလၢနအိၣ်တသ့ဝဲ ပတဲ ပတန့ၢ်ဘျုးန့ၢ်ဖှိၣ်ဘၣ်, နအိၣ်မ့ၢ်သ့နအိၣ်ဒီး, နထံၣ်အိၣ်တသ့က့ဘၣ်. နကလဲၤလူၤထဲ မင်းအောင်လှိုင် တဂၤ နကဆှၢတၢ်ခိတၢ်သွဲလၢအအိၣ်ခဲလၢာ်, မတဂၤလဲၣ် တူၢ်လိာ်ကသ့, ชายแดน ထံဆၢကီၢ်ဆၢ border တဒူၣ်န့ၣ် အိၣ်လၢ Karen State ဒီး ကညီခိၣ်နၢ်တူၢ်စူကကဲ တူၢ်လိာ်ကသ့ တူၢ်လိာ်တသ့ဘၣ် လ့ၤတက့ၢ်. သနာ်က့ ပကခိးကနၣ်ကွၢ်တၢ်မၤသး ယဆိကမိၣ်သးလၢကကၠီၣ်တဲၣ် သူးတၢ်ကတိၤ น่าจะคลี่คลายภายในไม่กี่วัน အဝဲကဘၣ်စ့ဝဲဒၣ်လၢကၠၤကီၢ်သီအတီၢ်ပူၤ မ့ၢ်မၤဝဲဒ်အံၤဒီး တၢ်ကီအိၣ်ထီၣ်ဝဲဖးဒိၣ်ညါန့ၣ်လီၤ. အဝဲဒၣ်မ့ၢ်တၢ်ကစီၣ်တခါဒီး တဲတခီခီဒီးပဲာ်ထံနီၤဖးတခီခီ ဒီပုၢ်ဝဲၢ် comment စၢၤ like န့ၢ်ယၤ လၢဒ့နိဝဲဖိခု အတၢ်ကစီၣ်ဒီးတၢ်ပဲာ်ထံနီၤဖး အိၣ်ဆူၣ်အိၣ်ချ့လဲၤထီၣ်လဲၤထီ ကညီဖိကိးဂၤဒဲး စူၢ်တၢ်မၤနၢၤဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.